တိၢ်နီၤ, တၢ်တိၢ်ဒီး ဖိသံၣ်ဒီးနီၤ အဝဲနီၤ, လီၤ, တမ့ၢ်ပှၤလၢအခီၣ်နီၣ်ထံၣ်ဘူးခဲတဘူးန့ၣ် ဖီၣ်ခံဘျီမး, အဝဲ 5 မံးနံးတၢ်ဂ့ၤလီၤ, ဆီလီၤ 5 မံးနံးလီၤ, 5 မံးနံးကလးဒီးအီၣ်န့ၢ်လီၤ, ပှၤ, ပန့ၣ်လၢ ခံဘူးဖိလီၤ, မ့ၢ်အဲၣ်ဒိးအီၣ်လၢမ့ၢ်လီၤဒီးအီၣ်မး, အီၣ်လၢခီၣ်နီၣ်လီၤအီၣ်လီၤ, ပှၤသံၣ်ထီၣ်ဘီနကွၢ်တၢ်တဖျၢၣ်ဒီးကတံၤကဖျၢၣ်ဒီးကတံၤကဖျၢၣ်ဒီး เขาไม่สิน้องเหรอ ว่าแต่ไม่ได้อยู่หรอ เรียกว่าสิพี่นะ สิพี่ใหญ่ ယဆ့ၣ်နီၤက့ၤ က့ၤထီၣ်ပျုၤလီၤ, ပနီၣ်ထီၣ်ဒီးပဒ့လၢဘိဃးတဖျၢၣ်ဒီး ပကလဲၤအီၣ်ဒၣ်လၢထံဖိကျိန့ၣ်လီၤ, ဖါတံၢ်ဆါလံၤလၢနဘီဒၢးခိၣ်, ဘီဒၢးခိၣ်ဒီးဖိလံၤတအိၣ်, ဃါလီၤလၢကလးပာ်, ဂုၢ်ဖိ, ဘျၢဒံးဘျၢဒံး, ဘၣ် ဒီးက့ၤခီလၢကျဲကပၤန့ၣ်မး, ပာ်ယၤ, ဝဲနက ထဲပှၤမၢဖိလၢလဲၣ်ဝဲဒီး, အဝဲ, ယိၤကီးဒီး ห้วยลึก မး ห้วยลึก, ကဘၣ်ကၠီၣ်လီၤက့ၤထီၣ်တနီၤ ခီၣ်နီၣ်ထံၣ်တပှဲၤနီၤ မ့ၢ်တပှဲၤနီၤ, ပၢ်ဘၣ်ကၠီၣ်ဖိဒါန့ၣ် ထံထီဘီဧၢ, ပၢ်ဘၣ်ကၠီၣ်လီၤလီၤ, နခီတၢ်ဒံးပှၤပာ်တၢ်လၢဂီၢ်မးဒီးန့ၣ်, နခီတၢ်တဘျီ ပကလဲၤဃီၤလၢဘၣ်ခီဘၣ်မး, ဘၣ်ကၠီၣ်ဃီၤဝဲတဂၤတဂၤန့ၣ်, ထံထီဘီညၣ်ထံလီၤ ဒဒါအိၣ်ခီဒံး ပဘၣ်ကၠီၣ်လီၤနာ်က့, wait wait ဒဒါ wait wait, လီၤဒ်န့ၣ် နခီလၢပျၢၤတီလဲၣ် တၢ်ပျုၢ်, ဘူးလီၤ, လီၤပှၤဒံးပတဲလၢခီစၢ်ဘၣ်ထံမ့ၢ်အပုၢ်ခီကဖျိဧါဒီး အဝဲလဲၤထီၣ်လၢတၢ်ဖီခိၣ်သးလဲၤဖီၣ်လၢညၣ်ဒီး, ကၠီၣ်ဖးဘ့ၣ်တၢ်န့ၣ်, ဒီးပတဲနခီဂာ်ဖဲမ့ၢ်ထံယီၤဆံးအါလဲၣ် ပအဲၣ်ဒိးသ့ၣ်ညါ ဖိမနီၤနခီန့ၣ်လီၤ ဖိမနီၤ, ခီလၢထံလီၤ, ကၠီပူလီၤ, ကၠီပူ, ကၠီပူန့ၣ်, ဖဲအံၤလၢကၠီလီၤ မ့ၢ်တပၢလၢာ်လံ, အလၢအဖိဆံးဒီးဟဲဒီးလီၤ မူတကိးကွၢ်အံၤ, တၢ်ခါမ့ၢ်ဟဲဖဲပက့ၤဘံၣ်အီၤဒီးဖိဆံးဒီးမး, ဖိဆံးဒီးဟးမ့ၢ်ဒီးလၢပှၢ်ပူၤမး, အကနၣ်လီၤ ဖိဆံးခါ, မ့ၢ်ဟဲကၠီဒီးမ့ၢ်ဒီကပၢ, ဖိဆံးဒီး, ဖိဆံးဒီးကၠီဘီရၣ်, အိ ဒၣ်တူန့ၣ်တလိၣ်ကိၢ်ဒီးလၢအဂီၢ်ဘၣ် အ့စ့လီၤ, ဒၣ်တူစဘါ, အိ လၢအပၢ်လီၤတသ့ဘၣ် တၢ်ခါဘျ့ဘၣ်ဒီး, ဝဲကပံာ်ခါ, အိ တၢ်ခါဘၣ်လီၤဘျ့ဘၣ်ဒီး လီၤဒံး, မ့ၢ်လီၤဒံးကၠီမ့ၢ်တပၢ, မၤဖီၣ်ဃာ်လၢဖီလာ်, ဖီၣ်ခံကပၤလၢာ်ဒီး ဖီၣ်ခံကပၤလၢာ်, မၤမူနၤ မၤမူနၤ မ့ၢ်တပၢကလီၤစူၤထံဘၣ်နီၤ, ကနၣ်သံထီဘီဧၢ, ပှၢ်မ့ၢ်ကၠီဒီးပှၢ်မုၢ်ကန့ၣ်, တၢ်တဘိအိၣ်ဘၣ်စၢၤတၢ်တထံၣ်ဘၣ်ပှၢ်, Okay, ခီနီၤ အီၣ်မ့ၢ်မူမးနီၤ သုမ့ၢ်တၢ်ပိာ်ထံပိာ်နီၤ, က့ၤထါကလီၤတဲာ်နီၤ, ဟဲမၤဟဲတဲတဂ့ၤနီၤ က့ၤထါကလီၤတဲာ်နီၤ, လၢမုၢ်တၢ်ဒီး ချၢၣ်သ့ၣ်သး တၢ်ခါချၢၣ်သ့ၣ်သး, မ့ၢ်တကံထံအဝံမး, ကနၣ်တကိး, တၢ်ခါဆူအညါ, လၢသ့ၣ်ဖးဒိၣ်ကဒုးဖီလာ်, လၢန့ၣ်တီၢ်န့ၣ်, ခုၣ်တၢ်ကိးခါန့ၣ် ဖါတံၢ်သိးကျိသီၣ်ခဲ အတဆှံကဒိၣ်ဘၣ်မး အတဒုလၢဒဲယံၤဘၣ်, ထံကျိဝဲလၢညါ, ယိၤကိးလၢ ห้วยลึก မး ဆိကမိၣ်သးလၢညါလၢကဖးယီၤညါမးနီၤ, နတၢ်ပှၤလဲၤတီထီၣ်ထံတမၢၢ်လၢခိၣ်ဒူဘျီဒီး ဖိမုၣ်နီၤ ဖိမုၣ်နီၤ, ပကအီၣ်မ့ၤနီၤဘၣ်လၢ, ထံဒိၣ်မးဟဲဂၤနကွၢ်တၢ်ကမှံဟဲလီၤဘုၣ်တၢ်လၢသုးခံဝီၤခံဘၣ်, ကဲ, က့ၤခီနီၤ က့ၤခီနီၤ. ပကယါလီၤ ပကယါလီၤ. နအီၣ်တသးဝံၤနီၤ, မ့ၢ်အီၣ်တသးဝံၤ မၤလၢတမ့ၢ် copyright ဘၣ်နီၤ, မၤလၢတမ့ၢ် copyright ဘၣ်တယုၢ်နီၤ. လီၤလီၤဒံး, နဟးမၤမတၤလီၤ ဟးဃုဖီညါလီၤ. တၢ်ခါအံၤ ပဟဲထီဘိမး တၢ်ခိၣ်ခါအါတက့ၢ်ပဟဲဖဲမး, တံၤတထူၣ်အံၤ အကဒုးဃံသးန့ၣ်, အကဒုးဃံဘျီဒီး, ပဒါလီၤချီဖဲ, လီၤဒံး, မူခိၣ်စူၤထံဒိၣ်လီၤ ပှၤခီၣ်ဖံးဘုၣ်တၢ်လၢတခီ, ထံဒိၣ်လီၤ, ခီၣ်ဖံးဘုၣ်တၢ်လၢတခီလီၤဒံး, အီ သ့ၣ်ညါ မတၤခီၣ်ဖံးဘုၣ်သ့ၣ်ညါ. လၢ ယမိၢ်န့ၣ် အဝဲတခါန့ၣ်နီၤ, နီၢ်ထးဒီးထူယဲ, နကွၢ်ကပံာ်ထီၣ်ထံဒိၣ်မးကဲ, နီၢ်ထးဒီးဖဲတထူ, လၢသီခါဖိဒီးအမုၢ်နီၤ တမူတကိးနီၤ, သီခါဖိဒီးမး သီခါဖိဒီးလီၤ, လါဒီးထူဝဲ, အသးကျဲန့ၣ်, အသးပြံဒူၣ်ပြံဒံရၣ်လီၤ, ဒီးနီၢ် ဖိသံယိၤဒီးမး ဖိသံသ့ၣ်မး, ဖိသံသ့ၣ်ဒီး, ပဝါ တဟါညါအံၤ ပဟဲအီၣ်မ့ၤလၢ ဟဲကၠီၤဒီးခီနီတစဲးဒီးမ့ၤတစဲး, လၢထံဖိကျိနံၤလီၤလံ နတမူတကိးနီၤ. ကနၣ်လံ. ကဲ ခွဲးလီၤလံနီၤ, ဘီဒီးခိၣ်ဆၢလံဒီးဖိလံၤမးဝဲ, နအါ, အံၤ ခီနီထံလၢတမူတကိး, 5 မံးနံး ခီနီထံမး, ခီနီထံပူၤ, ရၣ်ပူၤ, ကနၣ်, ခီဒံးထူလၢအလဲၤဘ့န့ၢ်ဝဲသီခါဖိဒီးနီၤ, သီခါဖိဒီးရၣ်ဒီဒူၣ်ဘၣ်တဲ, အဝဲပကဟဲအီၣ်ခီနီလီၤ, ကနၣ်လံ, တၢ်တိၢ် မၤလၢဖိပူၤနီၤ, ဖိခါ, ကဲ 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 ပကအီၣ်ခီနီလီၤ, မၤလၢ ဟဲကီး, ကဲ ဖါတံၢ်ထူလၢအဝဲမၤလၢမ့ၤ, အီၣ်လၢမ့ၤ, ဝဲပမၤလၢခီနီ, ဖါတံၢ်ဆၢလံမၤခီနီ, အတၢ်ပာ်ဒီး 20 တၢ်တကုာ်မး, ဘုဂၤဘု brown rice မး, တခါန့ၣ် တကိးန့ၣ် 20 မး တမူတကိး ကဲသံဝါသံဒိပူၤသးန့ၣ်, 20 အမၤလၢပူၤယဲမး, ဝဲနကၤ ဖိခါလီၤဝဲ, ပှၤသုးဖိဝဲလီၤ, စွဲစွဲ, ယဖိသဒါသံထီဘီ, နခီနီခါလၢအဝဲဟဲကထၢဖးကထၢနပျုၤန့ၣ်, မၤလၢဖိနီၤ, က့တမၤန့ၣ်အထံၣ်ဒီး မၤမး မၤန့ၣ်ဖိခွါထံၣ်မး, ကဲ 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 တမူတကိး, ဟါလၢဂ့ၤ အိၣ်ဆူၣ်အိၣ်ချ့နီၤ အဝဲဒၣ် Friday ဟါခီဒီး ပဟးလိာ်ကွဲဒီးဖိလံၤလီၤ ကဲဝဲ, ဖိသးဒ့ခီမုၢ်ဆဲးကၠိပျၢ်မး, ကၠိ, အဝဲ weekend မး, နာ်က့, ဘၣ်ဒိဆါလၢ YouTube ဃီဒီး blog သးအဃိသတးဒီး, တၢ်ဂီၤမူခါဘၣ်သ့ၣ်က့ၤတီၢ်လီၤ, ယတၢ်ကန့ၢ်လၢ Tuesday လၢခံတနွံမးမး လၢဘၣ် copyright တစဲးဖိမး တဘၣ်တၢ်နီတမံၤနီၤ, ယၤခီနီၤလၢထံဖိကျိနံၤ, အ့စ့လီၤ, နအ့ပာ်အ့ဝဲ, မုၢ်မ့ၢ်ဆဲး ခီနီထံဘိၣ်ခါအံၤ တဘူးယဖီခံဘျီမး, ခံဘျီကဲဝဲဒၣ်, ဖီလၢအထံဆှံယဲၢ်မး, ဖီလၢတဘိၣ်တဘျီဃီန့ၣ် တပံာ်ဒီးဝဲန့ၣ်, ထဲအံၤဘၣ်လီၤမးတကိး, ကနၤ, တဘိန့ၣ်ခံဂီၤန့ၣ် ဘၣ်မဲာ် ဘၣ်မဲာ် ဘၣ်မဲာ်လၢ တဘိတဘျီ တနၤ လၢတနၤ ကွဲဘၣ်ယၤ ပဖီလွံၢ်ဘိလီၤ. ကဲဝဲ တၢ်ဂဲၤတၢ်ကျဲၤတအိၣ်လၢပကဟဲအီၣ် ပကဟဲအီၣ်မ့ၢ်ဘၣ် ဖီဘၣ်မ့ၢ်တဝံၤမး ဘၣ်ဖီမတၤ တၢ်လီၤတၢ် ယဖျီလီၤမး ခီနီထံဘိဝဲဒၣ်ဝဲဒၣ်ပြး ထံကျီကလးနဖၢ 5 မံးနံး တၢ်ဂ့ၢ်မှဲ လီၤစဲးလၢအမိၢ်ဝဲ ယဖိ มึงอ่ะ ไม่มีคำว่าความรบนะ กูจะตีมึงนะ ကူမုၢ်မုၢ်နီၤ န့ၣ် တၢ်နၤ ความรบ ทำความรบ นักเรียนทำความรบ นักเรียนทำความเคารพ สวัสดีครับคุณครู မ့ၢ်တၢ်တိၤတၢ်ဆီၣ်ကၠိတၢ်သရၣ်မုၣ်ကဲးဒၣ် ဖိသၣ်တကလံၤကျါန့ၣ် တၢ်တိၤပာ်အံၤမး ထံ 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 ဝဲသဒါလၢကီၢ်ပူၤဟဲညီ တၢ်က တၢ်ညၣ် ဆီညၣ်ပာ်နီၤ အီၣ်ဆီညၣ်တဝံၤနီၤ ဆီညၣ်ပာ်လၢအကျါန့ၣ်လဲၣ် နအိၣ်ခီနီၤ အီၣ်ဝံၤခီနီၤသံလီၤနီၤ ပဘၣ်ဒိ ဘၣ်ဒိဆါလၢတၢ်ကပီၤခါမ့ၢ်ဖးခံကဲလဲၣ်နီၤ ဖးညါတမ့ၢ် ဖးခံ ဖးဒံးမီၤလၢထူ ပယါဝဲဒၣ် ယါလၢကဒ့လီၤမး ဖးလံဘၣ်ဖးယၤ ဖးကီၢ်ဂၤယၤ လံဘၣ် ယၤန့ၣ်ဖးကီၢ်ဂၤ အဒ့ခံ တၢ်ဂီၤမူဒ့ခံ အဒ့ခံဒီးဝဲနီၤ တၢ်ဂီၤမူဒ့ခံဒီးသုကွၢ်ဒ့ခံသုကွၢ် ပှၤအံၤဖိမ့ၢ်နၤ ယၤအါယၤသံနၤ အီၣ်တၢ်လီၤစဲးမိၢ်ဝဲအံၤဖိမ့ၢ်နၤနကွၢ်န့ၣ် ပှၤဒိၣ်လီၤ အီၣ်တၢ်ဆူၣ်ဒီးလံာ်ဒိၣ်အံၤလီၤ ပှၤတဖဲမၤတဂ့ၤ ပှၤမ့ၢ်မ့ၢ်အမိၢ်ဒ်နကွၢ်အံၤ တလီၤဆီပနၢ်ဒဲးလံာ်ဒီး ပနၢ်လံာ်ဂ့ၤ ပှၤပျုၢ်တဲ ပှၤလၢ အိၣ်ဝဲမး ထီဘိန့ၣ် ဝဲ family န့ၣ် ထီဘိန့ၣ် အ့စ့လီၤ မူတကိးမ့ၢ် လဲၤဒ်အံၤဘၣ်ဘၣ်သီ ဒီးဒံးဒီးဖိ အဒိတၢ်အဲၣ်တၢ်ကွံလီၤမး မူတကိး တၢ်ဒိၣ်အနီၢ်တၢ်ဆံးအီၣ်ပံၤလီၤ ဒိၣ်ခီနီဒီးအီၣ်ခီနီ ထီၣ်ညၣ် 1 ကံလိသ့ အီၣ်ခံဘျီသၢဘျီသ့ ဘၣ်ဘျီဒီးအီၣ်တဘျီဃီ 2 ကံလိ 3 ကံလိသ့ အိၣ်ယံ ဝါ ဖါတံၢ်ကၢ်လံယါအံၤနၤဝဲနီၤ สุดท้าย เพลงสุดท้าย လီၢ်ခံတၢၢ်တမီၤမး လွံၢ်ခွးလံမး ဝါ မၤတၢ်လီၤဝဲဒ်န့ၣ် ဘဲတပူၤဝါ လၢန့ၣ် ဖါတံၢ်မီၤထူ တဲန့ၣ် ခီနီမၤအီၣ်လၢကဒ့မးမး ထူလၢန့ၣ်ဒီးယၤ ခီနီအီၣ်ဒ်န့ၣ်မး ကွၢ်လၢကျူထီမုၢ်ဒံး တၢ်နၤလၢထူလၢတဘျီညါ အ့စ့လံန့ၣ် အ့ပှၤအီၣ်တၢ်လၢကဲလၢယဖိခွါ 1 ကံလီၤမး အဝဲတသီၣ်တသဲဘၣ် ကစုကစုလီၤ အ့စိတံပ့ၤဘၣ်ဝဲတဂၤန့ၣ် လီၤစဲးပၢ်တဂၤန့ၣ် 1 ကံန့ၣ်လီၤစဲးမိၢ်လီၤ 1 ကံန့ၣ်လီၤစဲးမိၢ်န့ၣ် တုၤလၢမနၤခီကွၢ်လၢပှၤမံလီၤ ဟဲက့ၤဘ့ၣ်လီၤကစုတဖျၢၣ်ခံဃဲးဒီး အဝဲပှၤသဒါအ့စ့ဒီး ပၢ်သးခိၣ်မ့ၢ်တဂၤန့ၣ် မး ခီနီထံလီၤ 1 ကံခီဒ့လိာ်ဒီးနပျုၢ်ဧါလီၤဒံး တမီၤကၠီၤ တၢ်လၢပကိးတမီၤကၠီၤ ဝါ ပံပံပူပူ ကဲဖါတံၢ်ထူလၢယါလံ ယါလၢခီနီပဲ ပတ့လီၤဒံး အိၣ်ဒံး လီၤဒံးဒီး အဝဲအီၣ်ခီနီဝံၤ လီၤဒံး ယဲခွါလံဧါ ဘဲပှၤ ပှၤဝဲတၢ်ဆိၣ်ဂ့ၤလီၤ အီၣ်မ့ၢ်ပသူၣ်ဝံၣ်သးဆၢ တစဲးတမှဲၤလီၤ ပက့ၤတၢ်လၢဟံၣ်လၢဃီ ဝံၤလၢတနံၤနီၤ မူတကိး ကနၤလီၤ မူနၤဝဲ ဝဲလီၤဒ်နကၠိကံလီၤ နတဘ့ၣ်လီၤနဆ့ကၤတခါန့ၣ်နီၤ ယိၤကၠိဖိအမၤ uniform လီၤဝဲဒ်ကူရံဃာ်ညီလီၤန့ၣ် ဝဲတကိး နမူတကိးဖိဝဲ အါတလၢပှၤတဂၤန့ၣ် မၤစၢၤလီၤဝဲဒ် လၢအမၤလိသး ဆၢဖိဆံးဖိမ့ၢ်ကွၢ်ဂ့ၤလီၤခါ သံထီဘီ ဆၢဖိဆံးန့ၣ် ကူၣ်ယၤလဲၤကူၣ်လၢအမုၣ်ကနီၤကလၢညါခါန့ၣ် ပဝဲ ယဲယတဲလဲၣ် အံၤလၢအဖိမုၣ်မ့ၢ်စးလၢကူၣ်ဒီး အဖိခွါလံ ပဝဲ ဘၣ်ပလီၢ်သးလီၤ ဘၣ်ပလီၢ်သး ဝဲမ့ၢ်လၢအါတက့ၢ်ပိာ်မုၣ်လူဝဲနီၤ လီၤဝဲဒ်နီၤ ကနၤ ဝဲဒၣ်တူၢ်ထံၣ်န့ၣ် ဖိ သုတဲမးဒၣ်တူၢ်ယၤလဲၣ် ဒၣ်တူၢ်နၤလိၤမး ဟ့ၣ်ထွါအံၤနၤအံၤစွါ ကနၤ ဖိခံဒ့ဝဲအ့စ့လီၤ ဟံၣ်အီၣ်ဝံၤအနၤဖဲန့ၣ်နီၤ ဖိခံဝဲအီၣ်ပှဲၤလီၤ တဘၣ်လံဖိဒၣ်န့ၣ်ဖိ သံထီဘီ ပၢ်ကွၢ်ဂ့ၤတဘျီဃီ ကၠီကံမ့ၢ်အီၣ်ခီနီၤနကွၢ်ဖးဝံၤနီၤ ဖိမနုၤ ကဲ သ့ၣ်ဃဲလီခီလၢ ဖိခွါဘျီညါ ဖိခွါဘျီညါမ့ၢ်အီၣ်သ့ဒံးမး ဒၣ်တူၢ်နီၤ ဝဲ နတဂၤ မ့ၢ်မူနီၤ နီၤတကလီၤထံ ဝဲ ဖိခွါဘျီညါမ့ၢ်အီၣ်သ့နီၤ ကပတဂၤ ကနၤနီၤ တကဲအံၤမ့ၢ်ဆၢဖိဆံးအဖိမုၣ်ကွၢ်ဒၣ်နီၤ ဒ်အီၣ်ညၣ်ဖိအံၤ တကဲးမ့ၢ်ညၣ်ဖိအီၣ်ဘၣ်မး ကနၤလီၤ မ့ၢ်ဒၣ်တူၢ်ဒီးယံၤဟး ဒၣ်တူၢ်ဒီးကီၢ်ဖံဘၣ်တဂၤန့ၣ် သ့ၣ်ဃဲနီတမံၤဘၣ် နဖဲကၠီထံဒုး လၢညၣ်ကဘ့လးအပူၤမး ညၣ်ပူၤသီလီၤမး မ့ၢ်ယီၤလၢထံပူၤဖးဒိၣ်အီၤဒ်မၤတပ့ၤဘၣ် အ့စ့လၢ အီၣ်မ့ၢ်မၤလီၤတဘျုးဂၤမီဂၤမီ ဝဲအိၣ်တ့ၢ်အပိာ်မုၣ်ကနီၤဖိခံဂၤသံထီဘီ လံာ်အိၣ်သၢပဲာ်ဖဲ ပဲာ် ဆံးကတၢၢ်လီၤ ပဲာ်ဟဲဒိၣ်ဒီးကဲးလၢပဲာ်လၢသးပှၢ် ပဲာ်ဒိၣ်ဝဲဒၣ်ဆူၣ် ဆူၣ်ဂၤန့ၣ် ဆူၣ်ကရံကရၣ်ပှ့ၤ ကွၢ်တဘူးဆလၢ နကလၢၤဂၤလၢလဲၤယီၤ တဘျုးမံ တဘျုးလးမံဂၤ တဘျုးလးမံ လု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  ပၢ်ပၢ်ပၢ် လု ဘ့ၣ်လၢဖျီခံ ဆၢတိကဲးမးမ့ၢ်တ နပျးလီၤကျီတမဲာ်ညါနဂ့ၤ သမူသကိးနီၤ အဝဲကဲဝဲဒၣ်တဘျုးမံအဒီးမး ဝဲပကိးလၢထီၣ်ကလဲာ်ဒီးမး ကိးထီၣ်ကလဲာ်ဒီး တနဆံဘၣ် သုဝဲသုကိးယၤလဲၣ်နီၤ တဘျီဖိ အီၣ်တဘျုးတၢ်မ့ၢ်တအိၣ်နီၢ်ကီၢ်နီတမံၤ နအီၣ်သ့မး အတဒ်သိးလၢပှၤပူလံဒီးယၤ အီၣ်သ့ ကဲအီၣ်မ့ၢ်ဝံၤလံ ဖဲဒဲအီၤထွံလၢ အဝဲ ညၣ်အုၣ်ဘ့လးအပူၤန့ၣ် ကွၢ်ဒၣ်ဝဲ တခါအံၤ တဘၣ်ကိၢ်ဒီးလၢအဂီၢ်ဘၣ်မး အမ့ၢ်ဂ့ၤဖဲထံဘူကဲခိၣ်ညါ မၤလၢမဲဆီကျိဘိဒိၣ်လၢယတၢ်စူၤခါယဲဘၣ် အသးပှၢ်လၢအီၣ်မ့ၢ်ဝံၤလီၤဒီး အီၣ်ဘျုးအမါဖိသၣ်လၢပတဒိလၢၤဘၣ် လုၢ်ထံခံပူၤဖျါတနီၤ ထီၣ်ခီဖိဒီး ဝဲဒၣ် သီခါဖိသၣ်မး သမူသကိး လီၤကစဲးဒီး တၢ်စူၤခါဆါအံၤဘျီသီခါဖိဒီးဒီး သမူသကိး အဝဲလၢ ကွၢ်လၢအီၣ်အူလီၤ ဃးကိတိဃးခံတိလီၤ သီခါဖိဒီဘ့ၣ်ဝဲ ဒီဘ့ၣ် ဆၣ်တ့ကျါပျၢ်လၢတပှီၤကျါဖဲန့ၣ် မၤဘ့ၣ်ကဲဖိဘၣ်လီၤ ပက့ၤ မူခိၣ်ဝဲအၢၣ်လီၤန့ၣ် မူခိၣ်ဒ်ကဆီဒ်ကဆီဖးဒိၣ်ညါနာ်က့ ကၠိဖိ ဖဲမနုၤမူခိၣ်ကၠိဝဲဒီး တခါနီၢ်နီၢ်ကုအိၣ်ဝဲ မၤဃုကယီကယီန့ၣ် Hello ဟးဃုအီၣ်ကုမးဘၣ်ဒီး ဟးဃုအီၣ်ကုထိပှံၢ်န့ၣ် မူခိၣ်ကၠိကဘီဘီ တၢ်ယီၤတၢ်မူခိၣ် ဝဲ ဘၣ်ဘျီနဟးကွၢ်တပှီၤကျါ အိၣ်ဒီးကုထိပှံၢ် တပူၤတပူၤ သုကလဲၤဖျဲးဘၣ်ဒီး တဘၣ်လဲၤထီၣ်လၢကါကျဲတဂ့ၤနီၤ ပှၤမုၢ်ပှၤ တၢ်ဘၣ်န့ၣ် မ့ၢ်အိၣ်ဒီးအါမုၢ်စ့တဂၤဒီး ဘ့လဲၤကိၢ်ဝဲ ဒုးလၢ သီခါဖိသၣ်နီၤ တၢ်န့ၣ် သီခါဖိဒီး သီခါဖိမး သီခါဖိ ဃးခိၣ်တိသီခါဖိ ဃးခံတိသီခါဖိဒီးလီၤ ခီခါဒီး ခီခါဒီး ကဲ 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 ပကက့ၤလီၤ ပကက့ၤလီၤ ဝဲနီၤ က့ၤလီၤ ခီနီသုအိၣ်ကဲ ဒုးအီၣ်ညၣ်ဖိမး ဘၣ်လၢ မီကၠီ မီကၠီ ပှၤသးက့ၤလီၤဒ်တခွဲးညါစံးထီၣ်န့ၣ်, မီကၠီတခွဲးဝဲတဘိ, က့ၤဒီး က့ၤဒီး ဝဲ က့ၤဒီး, ကဲပက့ၤလီၤ ပက့ၤလီၤ တမူတကိးဝဲ, ကနၣ်, ကလံမး ယဖိဒါမၤလီၤလဲၤဟီကနၣ်ဒံး, กดไลค์ กด subscribe နီၤ ကံနီၤ, ကံတၢ် ကံတၢ်, ဒီးဒုးမၤ, ဒီးဒုးနတမၤစၢၤ မ့ၢ်ဆူၣ်လၢ်လၢၤဝဲ, ဒီးဒုးနၢ်ကၠိလၢ်တဂၤ, ကဲပက့ၤလီၤ တမူတကိးဧၢ, ရၣ်ပရိဝဲ, ဝံၤဒီးတသီဂီၤ, အ့စ့လီၤ, တၢ်ဆိၣ်ဂ့ၤလီၤ, အတချုးဒီးစိၤဒီးတဂၤ ကၠီၤဖိဒီးလီၤဃံၤဒီး လီၤတဲာ်လၢကပံာ်ကျါဒီး, ယဖိဒါဘၣ်လံ မုၢ်ကသုမၤယကံတၢ်လီၤတဲာ်လၢကပံာ်ကျါတဘျီန့ၣ်ကွၢ်အံၤ အစိၤဒီးအခီၣ်တပျၢ်ဒီး အစိၤဒီးတဂၤ, ကဲ ကဲ ကဲ, အစိၤဒီးအခီၣ်ဖံးအိၣ်ဒံး က့ၤ က့ၤဒီးဝဲ က့ၤဒီးဝဲ, ဝဲယၤ ဖိဒါလီၤတဲာ်ပၢၢ်ဒီး, မ့ၢ်အစိၤဒီးကၢ်လံ, ငါလံဝဲ, လၢန့ၣ်ဖီတထူၣ်န့ၣ်ဂ့ၤမး တမူတကိး, ပှၤသူၣ်ဖီဝဲလၢကျဲခၢၣ်သးတထူၣ်ထူၣ်ထူၣ်, ပှၤကၠိဒီးလၢကီၢ်ပယီၤဘၣ်မး ဝဲလၢမၠးဝတံၤပှၤနီၤ, ပှၤကၠိဒီးလၢကီၢ်ပယီၤ, လၢပှၤကွၢ်ကၠိဒီးလၢဖုဖးဂီၤလံမး က့ၤထီၣ်လၢဘီကီးကျဲတပှၤန့ၣ်, ဖုဖးဂီၤလံ, ကနၣ်, အအိၣ် သံထီဘီ, ကဲ, ဟဲဒံး yes, yes, yeah, flower, yeah, want flower? ကဲ စိၤဒီးတၢ်လံၤကသးဝံၣ်န့ၢ်ဝဲတသးဝံၣ်ဖိတယံၤမး သးဝံၣ်န့ၢ်ဝဲတစဲးဖိမး, ကဲ, ဟ့ၣ် က့ၤထီၣ်ဖိ, ကၠီဒီးကါလူၤ, အိၣ်မ့ၢ်တၢ်သးခုဖးဒိၣ်, လၢသ့ၣ်ဖးဒိၣ်ကဒုး, သ့လၢဖိလီၤဆူ, ဖဲကလံၤဖိဟဲအူ, အလါ အလါ, ပက့ၤလီၤနကီးလၢ ပှၤတီစဲးကဲးဒ်န့ၣ်, အိၣ် ကလီၤယၤနကီး, တီဒီးတၢ်, ကဲ everybody, everybody မုၢ်ပှၤကဘ့ၣ်အီၤ ဖိဆံးဒီးတကဲးလီၤဝဲ ပက့ၤလီၤ ပခီမုၢ်ပှၤကဘ့ၣ်အီၤ ဖိဆံးဒီးဆၢကတီၢ်မး, အကိးဘျီကလုၢ်သီၣ်ခံကထၢခံကထၢန့ၣ် ကဲနဖိဒၣ်ကါဝဲ, ကဲ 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 ကၠီနဖိဒၣ် ကၠီနဖိဒၣ်, က့ၤလီၤ it's time to go home, က့ၤလီၤ ပက့ၤလီၤ, ကဲ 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 တဲပသးက့ၤလီၤဝဲဒ်တဲဘၣ်ဘ့ၣ်ညါမိၢ်, ယ့, ဘၣ်ဘ့ၣ်ညါမိၢ်, ထီဘိဘိ, ယ့, ဂ့ၤမးသံထီဘိ, ဟဲဒံးမိၢ်မိၢ်ဧါ, သံထီဘိအံၤ, နဟဲဒံးမိၢ်မိၢ်တမ့ၢ်ဒၣ်, ဟဲဒံးမိၢ်မိၢ်တဘ့ၣ်, ယဖိဒၣ်, ယ့, မၤန့ၢ်ကီးဖီဒီး ဟ့ၣ်ဖီဒီး သံထီဘိ ပိာ်မုၣ်မ့ၢ်ဝဲသဘီနုာ်လီၤသးလၢတၢ်ကိးမံၤန့ၣ်, ယ့, မၤတံပူၤဝဲန့ၣ်, ပၢ်ဟ့ၣ် ပၢ်ဟ့ၣ် ပၢ်ဟ့ၣ်, န့ၣ် သံထီဘိ, ယ့, good girl, ယ့, ပှၤပိာ်မုၣ်မ့ၢ်ဒၣ် တၢ်အံၤမၤဒီဖိမိၢ်လီၤ သဘီနုာ်လီၤသးတမီၤအံၤဒ်, မ့မ့ၢ်အဝၤတဂၤဃီ တၢ်အဲၣ်တီတဂၤဃီလၢနီၤ, ဆိကမိၣ်တပူၤဆိလၢ နၢ်က့ၤလီၤ, ဝဲလၢမဲာ်ပၢ်အတၢ်ဃံတၢ်လၤနီၤ ဟဲက့ၤလံနီၤ မုၢ်ပှၤယယါတဘျုးနီၤ, တမူတကိးတၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါဝဲပ YouTube channel ဒီး subscribe ကဲပှၤနီၤ ကွၢ်ကဲပှၤလီၤနီၤ, တၢ်ဘျုး, ယွၤဆိၣ်ဂ့ၤသု.